ပၢၤဝဲနီၤ, ဖဲနီၤ ကစၢ်ယ့ၣ်ၡူးခရံာ်အိၣ်လၢကီၢ်ယူဒၤအဆၢကတီၢ်န့ၣ်နီၤ အဝဲမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးစံၣ်တဲၤတဲလီၤဝဲဒၣ်တၢ်ဖဲန့ၣ်န့ၣ်နီၤ ပှၤအါဒံအါဂၤန့ၣ်နီၤ စူၢ်က့ၤနာ်က့ၤကစၢ်ယွၤ တူၢ်လိာ်က့ၤကစၢ်ယွၤ, ဒီးဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ပလီၢ်အသးလၢကလဲၤဝဲဒၣ်ဆူကီၢ်ယူဒၤ, ဒီးကလဲၤဝဲ ကဟးထီၣ်လၢကီၢ်ယူဒၤ ဒီးကလဲၤဆူကၤလံၤလးန့ၣ်လီၤ. ဒီးဖဲအလဲၤလၢကျဲအဆၢကတီၢ်န့ၣ်နီၤ တၢ်ဘှံးအသး, ဒီးဖဲန့ၣ်နီၤ အဝဲလဲၤခီဂာ်ဘၣ်ဝဲဒၣ် အဝဲဝ့ၢ်တဖျၢၣ်, ဝ့ၢ်တဖျၢၣ်န့ၣ်အမံၤလၢဝ့ၢ်စံဃါ, အိၣ်ဝဲဒၣ်လၢဝ့ၢ်ၡၤမရံအပူၤန့ၣ်လီၤ. ဒီးဖဲန့ၣ်နီၤ ကစၢ်ယ့ၣ်ၡူးခရံာ်တၢ်ဘှံးအသးဒိၣ်မး ဒီးအဝဲဆ့ၣ်နီၤအိၣ်ဘှံးဝဲဒၣ်လၢထံပူၤအကပၤ, ဒီးထံပူၤအဝဲန့ၣ်န့ၣ်နီၤ ကဲဝဲဒၣ်စီၤယၤကိာ်အထံပူၤန့ၣ်လီၤ. ဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်လဲၤဒၣ်အၢဖၢသၣ်ဝံၤ ဒီးဖဲန့ၣ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်ဆူဝ့ၢ်ပူၤ ဒ်သိးဒီးကပှ့ၤဝဲဒၣ်တၢ်အီၣ်တၢ်အီအဂီၢ်န့ၣ်လီၤ. ဒီးဖဲန့ၣ်န့ၣ်နီၤ ပဘၣ်ဖဲမုၢ်ဟါလီၤ ဟါလီၤခီ 6 နၣ်ရံၣ်ဃၣ်ဃၣ်န့ၣ်နီၤ အဝဲဒၣ် ၡၤမရံမုၣ်တဂၤန့ၣ်နီၤ အဝဲဟဲလီၤဒၢဝဲဒၣ်ထံ, ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်လၢမ့ၢ်နီၤ ၡၤမရံမုၣ်တဂၤန့ၣ် ဟဲလီၤဒၢဝဲဒၣ်ထံန့ၣ်လီၤ. ဒီးဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ် ဒုးအီၤလၢထံ ဒီးဖဲန့ၣ် ကစၢ်ယ့ၣ်ၡူးခရံာ်တဲဘၣ်အီၤ, ပိာ်မုၣ်ဧၢ, ဒုးအီယၤလၢထံတစဲးတက့ၢ်. ဒီးအဝဲတဲဒၣ်, နမ့ၢ်ပှၤယူဒၤဖိ ဒီးယဲယမ့ၢ်ပှၤၡၤမရံနီၤ. တၢ်လၢပှၤယူဒၤဒီးပှၤၡၤမရံန့ၣ် ပတတဲလီၤတၢ်ပသးဘၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲ ကစၢ်ယ့ၣ်ၡူးခရံာ်တဲဘၣ်အီၤ, ယမ့ၢ်ဟ့ၣ်နၤလၢယထံမူန့ၣ်မ့ၢ် အဝဲကကဲဝဲဒၣ်တၢ်နသူၣ်နသးနီတဘျီလၢၤဘၣ်. ဒီးဖဲန့ၣ်အဝဲ ပှၤၡၤမရံမုၣ်န့ၣ် အဝဲတဲကဒါ, မ့ၢ်ကဲဟ့ၣ်က့ၤယၤလၢန့ၣ် ဟ့ၣ်အီယၤနထံဧါန့ၣ် ဟ့ၣ်ဘီလၢယကဘၣ်ဟဲဒ့ၣ်အီထံတခါန့ၣ်မ့ၢ်ဧါ တဲဝဲဒၣ်. ဒီးအဝဲဘၣ်ဟဲထီၣ်ဒီးခီဖျိလၢပှၤကွၢ်တလီၤအီၤနီၤ, ခီဖျိလၢအဝဲမ့ၢ်ပိာ်မုၣ်တဂၤလၢအမံၤအသၣ်အိၣ်စ့ၢ်ကီးလၢအဝၤအါနီၤ, အဃိသတးန့ၣ်ဒီး အဝဲတဲကစၢ်ယ့ၣ်ၡူးခရံာ်ကဲန့ၣ်, ဒီးဖဲန့ၣ်အဆၢကတီၢ်မ့ၢ်န့ၣ် ကစၢ်ယ့ၣ်ၡူးခရံာ်တဲအီၤ, က့ၤက့ၤကီးအံၤ နဝၤဟံၣ် ဒီးအဝဲတဲဒၣ်သးဝၤတအိၣ်ဘၣ်တဲဒၣ်, ဒီးနဝၤ, ကစၢ်ယ့ၣ်ၡူးခရံာ်တဲအီၤ နတဲဒၣ်န့ၣ် အဘၣ်လဲၣ် နဝၤတအိၣ်ဘၣ်နီၤ, နဝၤ ဘၣ်ဆၣ်နာ်က့ နဝၤအိၣ်တ့ၢ်လံ 5 ဆံလံ, ဒီးပှၤလၢနအိၣ်ဒီးခဲတဂၤန့ၣ် အတမ့ၢ်ဝဲဒၣ်နဝၤဘၣ်မ့ၢ်, ဒီးဖဲန့ၣ်အဆၢကတီၢ်န့ၣ် အဝဲကွၢ်ထံထီၣ်ကစၢ်ယ့ၣ်ၡူးခရံာ်လဲၤဘျီ အဝဲတဲဒၣ်, အိ ယသ့ၣ်ညါနီၢ်နီၢ်လၢမ့ၤၡံအၤဝံၤဒ်ကဘၣ်မ့ၢ်ဝဲဒၣ်ပှၤတဂၤအံၤလီၤ. အဝဲသ့ၣ်ညါယမ့ၢ်ယတိၤတၢ်လၢအပူၤကွံာ်သ့ၣ်တဖၣ် ယသ့ၣ်ညါဝဲ ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဘၣ်အီၤလၢ အတၢ်အိၣ်မူလၢအပူၤကွံာ်သ့ၣ်တဖၣ်အဂ့ၢ်အကျိၤအဃိန့ၣ် အဝဲဒၣ်သ့ၣ်ညါဒီးပလၢၢ်ဘၣ်ဝဲလၢကစၢ်ယ့ၣ်ၡူးခရံာ်တဂၤန့ၣ် မ့ၢ်ဝဲဒၣ်ယွၤနီၢ်နီၢ်, ဒီးဖဲန့ၣ် အဝဲဒၣ်တဲဘၣ်ကစၢ်ယ့ၣ်ၡူးခရံာ်ဘၣ်ဃးလၢ ပမိၢ်ပပၢ်ပဖံဖုလၢပျၢၤသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ကစၢ်ယွၤလၢကစၢၢ်ဒီခိၣ်ဖဲအံၤ, မ့မ့ၢ်ပှၤယူဒၤဖိန့ၣ် ဘူၣ်ထီၣ်ဘါထီၣ်ကစၢ်ယွၤလၢဝ့ၢ်ယရူၤၡလ့ၣ်န့ၣ် ကဲဝဲဒၣ်တၢ်လီၢ်အိၣ်ကညးခံတီၤသၢတီၤဘၣ်မနုၤအဃိလဲၣ်. ဒီးကစၢ်ယ့ၣ်ၡူးခရံာ်တဲဝဲဒၣ် တၢ်လၢပဘူၣ်ထီၣ်ဘါထီၣ်ကစၢ်ယွၤန့ၣ် တၢ်လီၢ်တၢ်ကျဲန့ၣ် တမ့ၢ်တၢ်အရ့ဒိၣ်ဘၣ်, တၢ်အရ့ဒိၣ်န့ၣ်မ့ၢ်ဒၣ် ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးနီၢ်နီၢ်ဒီးလၢတၢ်မ့ၢ်တၢ်တီန့ၣ်လီၤ. ဒီးဖဲန့ၣ် ၡၤမရံမုၣ်ဖိတဂၤအံၤန့ၣ် အဝဲဒၣ်န့ၣ် ပာ်တ့ၢ်က့ၤဝဲဒၣ်အသပၢၤဟီၣ်ခိၣ်ဖဲန့ၣ်ဒီးက့ၤက့ၤဆူ ဒူသဝီပူၤဒီးက့ၤတဲဘၣ်က့ၤပှၤလၢအခိၣ်ဃၢၤဘၣ်ဃးဒီး အဝဲဒၣ်န့ၣ် ထံၣ်န့ၢ်ဝဲဒၣ် ကစၢ်ယွၤနီၢ်နီၢ်တဂၤလၢအဝဲဒၣ်သ့ၣ်ညါတၢ်ခဲလၢာ်ဒီးမ့ၢ်ဝဲဒၣ် မ့ၤၡံယၤတဂၤအံၤန့ၣ်လီၤ. အဃိန့ၣ် သူၣ်ခုသးခုဒီး ပာ်ဖျါထီၣ်က့ၤဝဲဒၣ်အပာ်တ့ၢ်က့ၤဝဲဒၣ် တၢ်အိၣ်မူလီၢ်လံၤ ဒီးအဝဲဒၣ်မၤက့ၤတၢ်သးခုကစီၣ်တဲဘၣ်က့ၤပှၤလၢအခိၣ်ဃၢၤဘၣ်ဃးဒီးကစၢ်ယွၤအဂ့ၢ်အကျိၤန့ၣ်လီၤ. မၤက့ၤလၢ 2 ပူၤခိၣ်တီလၢပဝဲလ့ခၢၣ်ကညီပိာ်မုၣ်ကရၢတၢ်အိၣ်ဖှိၣ်ပကတဲအီၤမ့ၢ်ဝဲဒၣ် နီၢ်ယိၤကဘ့ၣ်န့ၣ်လီၤ. နီၢ်ယိၤကဘ့ၣ်န့ၣ်နီၤ အဝဲအမ့ၢ်ဝဲဒၣ်စီၤဟၤမရၣ်အမါန့ၣ်လီၤ. ဒီးဖဲလၢဆၢကတီၢ်အဝဲန့ၣ်န့ၣ်နီၤ အကဲဝဲဒၣ် ဖးဝဲလီၤတၢ်ကလုၢ်လၢနီၤ ဖိခွါလၢနအိၣ်အဝဲဒၣ်ပှၤလၢအိၣ်ဖျဲၣ်ထီၣ်ဝဲဒၣ်အဖိတဂၤလၢ်လၢ်န့ၣ်နီၤ အမ့မ့ၢ်ဝဲဒၣ်လၢဖိပိာ်ခွါန့ၣ် တၢ်ကဘၣ်မၤသံကွံာ်အီၤခဲလၢာ်, ဘၣ်ဆၣ်မ့မ့ၢ်ပိာ်မုၣ်န့ၣ်တလိၣ်ဘၣ်. ဒီးဖဲန့ၣ်န့ၣ်နီၤ မိၢ်တဂၤအံၤ အဝဲဒၢထီၣ်ဆံးစၢ်ထီၣ်ဝဲဒၣ်အဖိ, ဒီးဖိန့ၣ်မ့ၢ်ဝဲဒၣ်လၢပိာ်ခွါန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ နမ့ၢ်အိၣ်ဘၣ်လၢမိၢ်တဂၤန့ၣ်အလီၢ်န့ၣ်နီၤ သးကဘၣ်ဒိ, ဘၣ်မနုၤအဃိလဲၣ်မ့ၢ်နီၤ ဖးရိၤတၢ်ကလုၢ်လီၤဝဲဒၣ်ဒ်န့ၣ်အဃိသတးန့ၣ်မ့ၢ်နီၤ အဝဲဒၣ်န့ၣ် အသူၣ်ကိၢ်အသးဝး အဝဲဒၣ်အသးဘၣ်ဖှီၣ်ဒိၣ်မး. ဘၣ်ဆၣ်သနာ်က့န့ၣ်နီၤ မိၢ်တဂၤအံၤ တုၤမ့ၢ်အထံၣ်ဘၣ်လၢဖိခွါတဂၤဟဲလီၤအိၣ်ဖျဲၣ်လီၤန့ၣ်နီၤ အဖိခွါတဂၤန့ၣ် အတၢ်ဒိၣ်တၢ်ကံၢ်ဘၣ်ဂီၤဂ့ၤဒိၣ်တၢ်ဂ့ၤနီၤ နဖိဒီးနကစၢ်ဂ့ၤအဂ့ၤန့ၣ်ဂ့ၤထီဘိလီၤနီၤ. အဃိသတးန့ၣ်နီၤ ကွၢ်ဝဲဒီးန့ၣ်နီၤ လုၢ်ထီၣ်ဝဲဒၣ်လၢအဟံၣ်ပူၤန့ၣ် တုၤလၢ 3 လါ တုၤမ့ၢ်ဖိသၣ်အိၣ် 3 လါဘျီန့ၣ်နီၤ တအိၣ်ဂီၢ်လၢၤဘၣ် ကစံၣ်ထီၣ်ကစံၣ်လီၤ ကဟးဝ့ၤဟးဝီၤလီၤ. လၢတၢ်ဂ့ၢ်အဃိန့ၣ်နီၤ မိၢ်နီၢ်ယိၤကဘ့ၣ်တဂၤအံၤန့ၣ်နီၤ အတၢ်ဆိကမိၣ်ထီၣ်လၢအခိၣ်နူာ်ပူၤဒ်အံၤ, အဝဲနီၤ အမ့ၢ်မိၢ်တဂၤလၢအတၢ်ဆိကမိၣ်ဂ့ၤမး အဃိန့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤတ့ထီၣ်ဝဲဒၣ်ချံဖိတဘ့ၣ်, ချံဖိတဘ့ၣ်န့ၣ်ဒီး ပဲတ့ၢ်ဝဲဒၣ်ဒီး ဒ်သိးလၢထံသုတလီၤဝဲဒၣ်လၢအဝဲကဘီဖိလၢအဖိခွါ ပာ်လီၤဝဲဒၣ်တဘ့ၣ်န့ၣ်အပူၤတဂ့ၤ ဒီးဆၢကတီၢ်ဖဲန့ၣ်န့ၣ်နီၤ အဝဲပာ်လီၤဝဲဒၣ်အဖိခွါ ဒ်သိးအဖိခွါတဂၤန့ၣ် သုတသံဘၣ်ဝဲဒၣ်တဂ့ၤအဂီၢ်လၢစီၤပၤအတၢ်ကူၣ်သံကူၣ်မၤဟးဂီၤဖဲန့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲပျၢ်လီၤဝဲဒၣ်လၢအဝဲ ကလဲၤလီၤဝဲဒၣ်လၢထံကျိပူၤ, ဒီးဖဲလဲၤလီၤဒၣ်ထံကျိပူၤဆၢကတီၢ် အိၣ်စ့ၢ်ကီးဒီးအနီၢ်မ့ရယၤတဂၤ, ဒီးဖဲန့ၣ်ဆၢကတီၢ်န့ၣ် နီၢ်မ့ရယၤန့ၣ် အဝဲလူၤကွၢ်ဝဲဒၣ် အဘ့ဖိအခံ, ဒီးလဲၤလူၤကွၢ်ဝဲတဆီတဆီကွၢ်ဝဲဒၣ်ဒ်သိးလၢတယံၤတဘူးဖဲန့ၣ်မ့ၢ်နီၤ, ဒ်သိးလၢပှၤတသ့ၣ်ညါဘၣ်န့ၣ်, ဒီးဖဲန့ၣ်အဆၢကတီၢ်လီၤန့ၣ် ဒီးခံဖိတဘ့ၣ်န့ၣ် လဲၤလီၤလဲၤလီၤလဲၤလီၤ တုၤဝဲဒၣ်လၢစီၤပၤမုၣ်လဲၤလီၤအီလုၢ်ထံအလီၢ်နီၤ, စီၤပၤဖိမုၣ်, ဒီးဖဲန့ၣ်စီၤပၤဖိမုၣ်န့ၣ် အဝဲကွၢ်ဝဲဒၣ် ဒီးချံဖိတဘ့ၣ်န့ၣ် မတၤဒိၣ်လၢပူၤလဲၣ်, အဝဲတဲဘၣ်ဝဲဒၣ် အပျဲၢ်မုၣ်သ့ၣ်တဖၣ်, ဒီးအပျဲၢ်မုၣ်အီၤန့ၣ် တဲဒၣ်လဲၤလဲၤဟံးန့ၢ်ယၤထံ အဝဲတဲဒၣ်, ဘျီဒုဒီးအဝဲစီၤပၤဖိမုၣ်အပျဲၢ်မုၣ်န့ၣ် လဲၤလီၤကွၢ်ထီၣ်ဝဲအိးထီၣ်ဝဲဒၣ် ဒီးအဝဲဒၣ်န့ၣ် အိးထီၣ်ကွၢ်ဝဲဒၣ်ဒီးထံၣ်ဝဲဒၣ်လၢဖိသၣ်ဒီးအဝဲဒၣ်န့ၣ် မၢဝဲဒၣ်အပျဲၢ်သ့ၣ်တဖၣ်န့ၣ် ဟဲစိာ်ထီၣ်ဖိသၣ်တဂၤန့ၣ်န့ၣ်လီၤ. ဒီးဖဲန့ၣ် နီၢ်မရယၤန့ၣ် အဝဲဒၣ်န့ၣ် လဲၤဝဲဒၣ်လၢတၢ်သူၣ်ဒူသးဒူပူၤ လဲၤဝဲဒၣ်လၢစီၤပၤအဖိမုၣ်အအိၣ်ဒီးတဲဝဲဒၣ်လၢ နအဲၣ်ဒိးလၢပှၤကဟဲကွၢ်န့ၢ်နၤဖိသၣ်တဂၤအံၤဧါ. ဒီးစီၤပၤအဖိမုၣ်န့ၣ် ဟ့ၣ်လီၤတၢ်ခွဲးတၢ်ယာ်လၢနီၢ်မရယၤန့ၣ် ကဟဲကိးဝဲဒၣ် ပှၤပိာ်မုၣ်လၢကဟဲဒုးဒိၣ်ထီၣ်က့ၤဝဲဒၣ်ဖိသၣ်တဂၤန့ၣ်လီၤ. ဒီးဖိသၣ်တဂၤန့ၣ် ဘၣ်တၢ်ဟံးန့ၢ်အမံၤလၢစီၤမိၤၡ့ လၢခီပညီန့ၣ် မ့ၢ်ဝဲဒၣ်လၢထုးထီၣ်လၢထံကျါန့ၣ်လီၤ. ဒီးနီၢ်ယိၤကဘ့ၣ်တဂၤန့ၣ် ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢကလုၢ်ဒိၣ်ထီၣ်က့ၤဖိသၣ်စီၤမိၤၡ့ အဖိခွါဒၣ်ဝဲလၢနီၢ်ကစၢ်နုၢ်ထံ ဒီးလုၢ်ဒိၣ်ထီၣ်ဝဲဒၣ်တုၤလၢအဒိၣ်ထီၣ် သိၣ်လိအီၤလၢကစၢ်ယွၤကလုၢ်ကထါ သိၣ်လိအီၤလၢပှၤကလုာ်အတၢ် မ့ၢ်မတၤတဂၤလဲၣ် တုၤလၢအတၢ်ဒိၣ်ထီၣ်ဒီးက့ၤဆှၢက့ၤလၢစီၤပၤအဖိမုၣ်အအိၣ်ဒီး ဖဲစီၤမိၤၡ့အိၣ်လၢစီၤပၤနုၢ်ပူၤန့ၣ် အဝဲဒၣ်တသးပ့ၤနီၣ်ပှၤကလုာ်ဘၣ်, အပှၤကလုာ်ဘၣ်, ဒီးအဝဲဒၣ်န့ၣ် မ့ၢ်ပှၤလၢအထုးထီၣ်က့ၤအပှၤကလုာ်လၢ တၢ်စၢဃာ်အလီၢ်လီၤအဃိန့ၣ် မိၢ်နီၢ်ယိၤကဘ့ၣ်တဂၤန့ၣ် မိၢ်လုၢ်ဒိၣ်ပှ့ၤဒိၣ်လၢအဝဲဒၣ်ဒုးဒိၣ်ထီၣ်စီၤမိၤၡ့လၢ ကစၢ်ယွၤကလုၢ်ကထါဒီးဒုးသ့ၣ်ညါအီၤလၢပှၤကလုာ်အဂီၢ်န့ၣ်လီၤ. တၢ်ဘျုး တၢ်ဘျုးအကလီၤဆ့လီၤ စံၣ်ညီၣ်ကွီၢ်လၢအတီ, ဒီးပှၤကွၢ်တၢ်ဆၢကတီၢ်လၢအဘၣ် ဒီးပဝဲကမျၢၢ်သးဘိလၢဟဲခဲလၢာ်သ့ၣ်သုဧၢ, ပဝဲဒၣ်လၢလ့ၣ်ခၢကညီဘျၢထံခရံာ်ဖိတၢ်အိၣ်ဖှိၣ်ပိာ်မုၣ်ကရၢခၢၣ်စး ပကဟ့ၣ်ကဒါအီၤသုလၢတၢ်ယူးယီၣ်လီၤ. ကစၢ်ခရံာ်အမူန့ၣ်လီၤ. တၢ်လၢပိာ်မုၣ်နီၢ်မၤရံဂၤန့ၣ် အဝဲဒၣ်အိၣ်ဝဲဒၣ်လၢ ကၤလံၤလါမး, အဝဲအိၣ်လၢကၤလံၤလါဘျီဒုဒီး အဝဲမ့ၢ်ဝဲဒၣ်မုၣ်ကနီၤစီဆှံတဂၤ, မုၣ်ကနီၤတဂၤနီၤ, သနာ်က့န့ၣ် အဝဲဘၣ်တၢ်အဲၣ်တီအီၤအိၣ်က့ၤ, ပှၤပာ်အဲၣ်တီအီၤလၢအမ့ၢ်ဝဲဒၣ်စီၤယိၤသးန့ၣ်လီၤ. စီၤယိၤသးအီၤမ့ၢ်ဟဲလီၤစဲးလၢစီၤဒၤဝံးအစဲးအသိးနီၤ. ဘျီဒု တၢ်လၢနီၢ်မၤရံဂၤန့ၣ် ဒ်သိးအဝဲ အမ့ၢ်ဝဲပိာ်မုၣ်စီဆှံတဂၤအသိးန့ၣ် အိၣ်ဝဲ အိၣ်လဲၤက့ၤဖံးမၤအိၣ်လၢသဝီပူၤန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် တနံၤန့ၣ် မူခိၣ်ကလူးဟဲလၢအအိၣ်နီၤ, အဝဲကစၢ်ယွၤတၢ်ကတဲာ်ကတီၤလၢမူခိၣ်ကလူးဟဲလၢအအိၣ် ကၤဘြံၤအ့လးန့ၣ်, ကလူးကၤဘြံၤအ့လးဟဲလီၤလၢအအိၣ်ဘျီတၢ်တဲအီၤ အဝဲပိာ်မုၣ်လၢအပာ်ဆူၣ်ဂ့ၤအါဧိၤ ယွၤအိၣ်ဒီးနၤ, ပျံၤတၢ်တဂ့ၤ, အဝဲနကဒဲထီၣ်နဖိ, ဒီးနကဆံးစၢ်န့ၣ် နဘၣ်ယုၢ်န့ၢ်အမံၤလၢယ့ၣ်ၡူးလီၤ. ဘျီဒုအဝဲတဲ ကစၢ်ဧၢ, တၢ်တခါအံၤ ယကဲမုၣ်ကနီၤ, တၢ်တခါအံၤကမၤသးဒီးယၤကသ့ဒ်လဲၣ်. အမၤသးဒီးယၤတသ့ဘၣ်, အခီပညီန့ၣ် ယတသ့ၣ်ညါဘၣ်ပိာ်ခွါနီတဂၤဘၣ်မး. ဘျီဒု အဝဲကလူးကၤဘြံၤအ့လးတဲအီၤလၢ အဝဲသးစီဆှံကဟဲလီၤလၢနလိၤ, ဒီးကစၢ်ယွၤတၢ်လၤကပီၤ ကဒုးကလီၤဘၣ်နၤ, ဒီးနကဒၢထီၣ်ဒီးနကဆံးစၢ်နဖိ, ဒီးအဝဲန့ၣ်ကအိၣ်က့ၤခါက့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဘျီဒုဖဲန့ၣ်န့ၣ် အဝဲက့ၤစံးဆၢကဒါဝဲကလူးလၢ ဒ်နကလုၢ်ကထါအသိးန့ၣ်မး အလၢပှဲၤထီၣ်တက့ၢ်မးနီၤ. ဒီးဖဲန့ၣ်န့ၣ် မ့ၢ်တဲလၢအပူၤန့ၣ် အဝဲန့ၣ် အလဲၤဝဲဒၣ်ဆူအတခွါမုၣ်နီၢ်အ့လံၤစဘ့းအအိၣ်မးနီၤ. ဒီးဖဲန့ၣ်န့ၣ် အဝဲလဲၤလီၤကတိၤဒိဝဲဒၣ်နီၢ်အ့လံၤစဘ့း ဘျီဒု နီၢ်အ့လံၤစဘ့း စ့ၢ်ကီးဒၢထီၣ်ဝဲဒၣ်အဖိခွါစီၤယိၤဟၣ်မးနီၤ. ဖဲန့ၣ်န့ၣ် ဖဲလၢစီၤယိၤဟၣ်နၢ်ဟူဝဲဒၣ်တၢ်ကတိၤဝဲန့ၣ်ဒီး အဝဲစ့ၢ်ကီးတဟူးဝးဝဲဒၣ်လၢအမိၢ်ဂီၤထီဘိ ဒ်သိးဒီးအသးခုစ့ၢ်ကီးဝဲဒၣ် မးနီၤ. ဒီးဖဲန့ၣ်န့ၣ် ဆၢကတီၢ်န့ၣ် ဖဲအဝဲလဲၤအိၣ်ဝဲဒၣ်လၢ နီၢ်အ့လံၤစဘ့းအိၣ်သလး ဒီးအဝဲန့ၣ်က့ၤကဒါက့ၤဝဲဒၣ်လၢ တၢ်လီၢ်တၢ်ကျဲမးနီၤ. ဖဲန့ၣ်န့ၣ် ဘၣ်မုၢ်တနၤန့ၣ် ကလူးန့ၣ် ဟဲတဲဘၣ်စီၤယိၤသးမးနီၤ. တဲဝဲဒၣ်နဟံးန့ၢ်နမါလၢနီၢ်မၤရံန့ၣ် တဘၣ်ပျံၤတၢ်တဂ့ၤ တဲဝဲဒၣ်. အဝဲအကတဲဝဲဒၣ်လၢသးစီဆှံမးနီၤ. ဖဲန့ၣ်စီၤယိၤသးန့ၣ်နီၤ တဂ့ၢ်လိာ်ဝဲဒၣ်ကလူးအတၢ်စံးတၢ်ကတိၤသ့ၣ်တဖၣ်ဘၣ်, ဒီးအဝဲမၤဝဲဒ်ကလူးတဲအီၤအသိး ဒီးအဝဲဟံးန့ၢ်နမါလၢနီၢ်မၤရံ, ဒီးနီၢ်မၤရံန့ၣ် ဘၣ်လၢအမုၢ်လၢ်ဘၣ်, ဒီးအဝဲ ဖဲအဝဲမ့ၢ်လၢပှၤ ကိးကလုာ်ဒဲးလၢကဘၣ်လဲၤဆဲးလီၤက့ၤအမံၤလၢကစၢ်တဂၤဝ့ၢ်ဒၣ်ဝဲ တဂၤဝ့ၢ်ဒၣ်ဝဲ, နီၢ်မၤရံဒီးစီၤယိၤသးန့ၣ် လဲၤဝဲလဲၤဆဲးလီၤအမံၤ ဘၣ်ဆၣ်တၢ်လီၢ်ဒီးဂီၢ်တအိၣ်လၢၤဘၣ်, အိၣ်က့ၤထဲလီၤကျီၢ်ဆါလီၤ, ဒီးအဝဲလဲၤတုၤဝဲဆူကျီၢ်ဆါလီၤ, ဒီးဖဲန့ၣ်န့ၣ် အဝဲ ဆံးစၢ်န့ၢ်ဝဲအဖိကစၢ်ယ့ၣ်ၡူးခရံာ်လၢကျီၢ်ဆါလီၤ, ဒ်ကလူးစံးဘၣ်အီၤအသိး ကစၢ်ယွၤတဲဘၣ်အီၤအသိးန့ၣ်, နကဒၢထီၣ်နဖိဒီးနကဘၣ်ယုၢ်အမံၤလၢယ့ၣ်ၡူး, အဝဲဒိကနၣ်ကစၢ်ယွၤကလုၢ်, ဒီး ဒီး ဆံးစၢ်ဖိန့ၣ် ဟံးန့ၢ်ဝဲအမံၤလၢယ့ၣ်ၡူးနီၤ, ဒီးပမ့ၢ်က့ၤကွၢ်က့ၤနီၢ်မၤရံ အတၢ်အိၣ်မူ မ့ၢ်ပိာ်မုၣ်မုၣ်ကနီၤ စီဆှံမုၣ်ကနီၤလၢ အသူၣ်က့ၤသးဝါတဂၤ ဖဲကစၢ်ယ့ၣ်ၡူးခရံာ်မၢလီၤဝဲ ကစၢ်ယွၤမၢလီၤဝဲဒၣ်ကလူး ဟဲလီၤတဲဘၣ်နီၢ်မၤရံ လၢကဒၢထီၣ်အဖိ ဒီးနီၢ်မၤရံအတဂ့ၢ်ဝဲဘၣ် လၢခံန့ၣ် ပမ့ၢ်က့ၤကွၢ်နီၢ်မၤရံအတၢ်အိၣ်မူန့ၣ် မ့ၢ်ပိာ်မုၣ်တဂၤလၢအဲၣ်ယွၤပျံၤယွၤဒိကနၣ်ကစၢ်ယွၤပာ်ဒိၣ်ယွၤနီၤ, အဃိန့ၣ် ပဆၢမုၢ်လၢ်လၢမိၢ်သ့ၣ်တဖၣ် တၢ်အိၣ်မူကလီၤဒ်မိၢ်နီၢ်မၤရံနီၤ. တၢ်ဒိၣ်ကလီၤဆ့ၣ်နီၤ စံယပီလၢအသီ ပှၤတၢ်ဆၢကတီၢ်လၢအဘၣ် ယွၤအပှၤအိၣ်မူခဲလၢာ်လၢခဲလၢာ်သ့ၣ်သုဧၢ, ခဲအံၤပဝဲကရၤနံခၢၣ်စးဟ့ၣ်က့ၤသုတၢ်အံၤလီၤ. တဟါညါအံၤန့ၣ်နီၤ ပူခိၣ်တီန့ၣ် ဟ့ၣ်ဝဲဒၣ်နီၢ်ဃးနၤနီၤ. အဝဲတၢ်တဲဝဲဒၣ်တဘျီနီၤ နီၢ်ဃးနၤအိၣ်ဝဲဒၣ်တဂၤနီၤ, နီၢ်ဃးနၤတဂၤန့ၣ်နီၤ အိၣ်ဝဲဒၣ်ဒီးအဝၤတဂၤ, အဝၤတဂၤန့ၣ် အမံၤဝဲဒၣ်လၢစီၤအလ့ၤမ့လ့းနီၤ, ဒီးနီၢ်ဃးနၤန့ၣ်နီၤ အဝဲ စီၤအလ့ၤမ့လ့းန့ၣ် အဝဲ ဘျီဒ်န့ၣ် အကဲဝဲ အမါန့ၣ်အိၣ်ခံဂၤမးနီၤ, အမါဝဲဒ်န့ၣ် အဝဲအမံၤလၢ အမါအိၣ်ခံဂၤမးနီၤ, ဘျီဒ်န့ၣ် အမါခံဂၤဒီး ဖဲန့ၣ်ဘျီဒ်န့ၣ်နီၤ တၢ်တဲဒၣ်လၢနီၢ်ဃးနၤန့ၣ်နီၤ, အကဲဒၣ်မ့ၢ်ပိာ်မုၣ်တဂၤလၢဖဲ အဝဲအဖိအိၣ်တသ့ဘၣ်မးနီၤ, ဒီးဖဲန့ၣ်ဘျီဒ်န့ၣ်နီၤ အီၤန့ၣ် အဝဲ မ့မ့ၢ်နီၢ် ဘျီဒ်န့ၣ် အကဲဝဲ မ့မ့ၢ်လၢအမါ စီၤအလ့ၤမ့လ့းအမါလၢဝဲတဂၤဟီဒ်န့ၣ် အဖိအိၣ်ဝဲဒၣ်လီၤဒီး အဖိမုၣ်သ့ၣ်အိၣ်ဝဲဒၣ်မးနီၤ, အဃိသတးန့ၣ်ဒီး ဖဲန့ၣ်ဘျီန့ၣ်နီၤ မ့မ့ၢ် အကဲဝဲဒ်အဝဲသ့ၣ်အလုၢ်အလၢ်အသိးန့ၣ်နီၤ ကိးဒံၣ်ဒဲးန့ၣ် အဝဲသ့ၣ်လဲၤဝဲဒၣ်လၢ အဝဲယွၤအတၢ်လုၢ်လီၢ်ဘျီဒ်န့ၣ်နီၤ မၤဘူၣ်မၤဘါဝဲဒၣ်ဒီး ဖဲန့ၣ်ဘျီဒ်န့ၣ်နီၤ မ့မ့ၢ်နီၢ်ဃးနၤဟီဒ်န့ၣ်နီၤ လၢတၢ်ဆၢလၢနီၢ်ဃးနၤန့ၣ် အဝဲဒၣ်ဖိဒိၣ်ဘၣ်ဒီး အဝဲဒၣ်လဲၤဝဲဒၣ်လၢတၢ်လုၢ်ဟံၣ်အပူၤဘျီန့ၣ် အဝဲသူၣ်ကိၢ်သးဂီၤခီဖျိလၢ ဖဲအဆၢကတီၢ်အဝဲန့ၣ် နဖိမုၣ်ဒိၣ်န့ၣ် ဘၣ်တၢ်ဒုးဒွဲၣ်စ့အၢနၤ ဘၣ်တထံၣ်ဆံးနၤလၢ ပှၤလၢနဃၢၤက့ၤ အဃိသတးန့ၣ် အဝဲဘၣ်ထုကဖၣ်ညါလၢသူၣ်လၢသးလၢမဲာ်ထံမဲာ်နိဘျီအသးပူၤ ပှဲၤဒီးတၢ်ကိၢ်တၢ်ဂီၤဘျီဒ်အတၢ်တသီၣ်ထီၣ်ဘၣ်လၢခိဘၣ်မး ဖဲန့ၣ်အဆၢကတီၢ်န့ၣ် ပှၤလုၢ်တၢ်အဒိၣ်စီၤအ့လံန့ၣ် အတၢ်တဲအီၤလၢနအီစပံးထံဧါ, အကဲဝဲဒ်သိးဆိကမိၣ်ဝဲလၢအီမူၤအီဘိးအသးမး ဘၣ်ဆၣ်သနာ်က့ အဝဲတဲတမံၤလၢသးအီစပံးထံဒီးသးမူၤဘၣ် ခီဖျိလၢအဝဲသးသးပူၤပှဲၤဒီးတၢ်ကိၢ်တၢ်ဂီၤအဃိသတးန့ၣ် သးဘၣ်ထုကဖၣ်မး အဘျီဒ်အဝဲ စီၤအ့လံတဲအီၤ အတၢ်ဆိၣ်ဂ့ၤဆိၣ်ဝါဆၢဂ့ၤဆၢဝါလၢကစၢ်ယွၤကမၤလၢပှဲၤထီၣ်န့ၢ်ဝဲဒၣ် မ့ၢ်တၢ်လၢနဃ့မး ဘျီဒ်အဝဲဒၣ် ဖဲန့ၣ်ဘျီဒ်အဝဲတုၤက့ၤလၢအဟံၣ်လၢရၤမးပူၤဖဲန့ၣ်ဘျီဒ်အဝဲဒၢထီၣ်ဝဲဒၣ်အဖိခွါတဂၤ, ဒၢထီၣ်ဝဲဒၣ်အဖိခွါတဂၤဘျီဒ်အဝဲ တၢ်လၢအဃ့ဘၣ်လၢကစၢ်ယွၤအခါန့ၣ် တဲဝဲဒၣ် သးဖိမ့ၢ်အိၣ်န့ၣ် အဝဲဒၣ် ဒ်သိးသးဃ့န့ၢ်လၢကစၢ်ယွၤ တဲဝဲဒၣ်ဒ်သိးသးဃ့န့ၢ်လၢကစၢ်ယွၤအဃိန့ၣ် သးကဟ့ၣ်ဆၢက့ၤလၢကစၢ်ယွၤလီၤ. ဒီးဖဲန့ၣ်တုၤလၢဖိသၣ်န့ၣ်အိၣ်ဖျဲၣ်ထီၣ် ဒိၣ်ထီၣ်ဒီးဆၢကတီၢ်ဘၣ်ဒီး အဝဲမိၢ်နီၢ်ဃးနၤန့ၣ် လဲၤဆှၢက့ၤအဖိလၢတၢ်လုၢ်ဟံၣ် ဒ်သိးအဝဲအၢၣ်လီၤထံၣ်တၢ်ဒီးကစၢ်ယွၤအသိး, ဒီးဖိသၣ်န့ၣ်ဒိၣ်ထီၣ်လၢတၢ်လုၢ်ဟံၣ်ပူၤ, ဒီးမၤကစၢ်ယွၤတၢ်မၤဒ်သိး တၢ်ခွဲးလီၤပျိလီၤမ့ၢ် မ့ၢ်ကပသရၣ်မုၣ်တဲပၠီလၢ ကစၢ်ယွၤန့ၣ် ခွဲးလီၤတၢ်သ့ၣ်က့ၤ ကစၢ်ယွၤလီၤလၢအဝဲ မၤဝဲဒ်သိး တၢ်ခွဲးသိၣ်ခွဲးပျီမ့ၢ်ဂ့ၤ, ဒီးဒ်သိး တၢ်မၤတခါအံၤတခါအံၤဒ်သိးလၢတၢ်ဝံအ့လံမ့ၢ်မ့ၢ်သ့ၣ်မ့ၢ်အဝဲမၤဝဲဒီး ဘၣ်တနံၤန့ၣ် တၢ်ကလုၢ်သီၣ်ထီၣ်လၢ ဖဲဝဲမံဆၢကတီၢ်န့ၣ် တၢ်ဖိသၣ်ဝဲန့ၣ်မံၤလၢစီၤၡမူၤအ့လးလီၤ. ဘျီဒု ဖဲန့ၣ်ဆၢကတီၢ်န့ၣ် တၢ်ဟဲကိးစီၤၡမူၤအ့လးဧၢ, စီၤၡမူၤအ့လးဧၢ, ဘျီဒု အဝဲဆိကမိၣ်ဝဲဒၣ်လၢအဝဲဝံကိးအဃိန့ၣ် ဝဲက့ၤဂီၤလီၤက့ၤဝဲ ဖုဖုတကိးယၤ တၢ်ဒိၣ်ဝဲပလီၢ်ဆ့ၣ်နီၤ စံးထီၣ်ပတြၢၤတီၢ် ပှၤကွၢ်တၢ်ဆၢကတီၢ်လၢဘၣ် ဒီပုၢ်ဝဲၢ်ကမျၢၢ်ခဲလၢာ်သ့ၣ်သု ခဲအံၤလၢလၢမုၢ်ထံး ပှၤမုၢ်ကရၢခၢၣ်စး ပဟ့ၣ်ကဒါက့ၤသုလၢတၢ်အံၤလီၤ. တၢ်ဂ့ၢ်ခိၣ်တီလၢပဝဲ OKBC ပှၤမုၢ်ကရၢခၢၣ်စး ပကတဲတၢ်ဂ့ၢ်ခိၣ်တီမ့ၢ်ဝဲဒၣ်နီၢ်ရူၤသး. တၢ်တဲဝဲဒၣ်တဘျီ လၢကီၢ်ယူဒၤဘ့းသလ့ဃ့ၣ်အပူၤ အဝဲတၢ်အီၣ်တၢ်အီန့ၣ်တအိၣ်လၢၤဘၣ်. ဒီးဖဲန့ၣ် ဖိဃီဖိ ဒူဖိထၢဖိ ဒီကမိၢ်ဒီဝဲၢ်န့ၣ် အိၣ်ဝဲဒၣ်လွံၢ်ဂၤ, ဒီးအလၢအမံၤမ့ၢ်ဝဲဒၣ် စီၤ အမံၤ စီၤ မံၤမ့ၢ်အ့လး, ဒီးအမါန့ၣ် နီၢ်ဟါနၤနံၤ, အဝဲဒီကမိၢ်ဒီဝဲၢ်လွံၢ်ဂၤန့ၣ် ဒီးအိၣ်ဝဲဒၣ်အဖိခွါခံဂၤ, အဖိခွါလၢအမံၤဝဲဒၣ် စီၤမၤဃိလိာ် ဒီးစီၤကံလယိာ်န့ၣ်လီၤ. အဝဲဒီကမိၢ်ဒီဝဲၢ်လွံၢ်ဂၤန့ၣ် ခီဖျိလၢ ကီၢ်ယူဒၤအပူၤ တၢ်အီၣ်တၢ်အီတအိၣ်ဘၣ်န့ၣ် နၢ်ဟူဝဲဒၣ်လၢ တၢ်အီၣ်အိၣ်လၢ ကီၢ်မိၣ်အပူၤဒီး အဝဲသ့ၣ်ဒီကမိၢ်ဖိပၢ်လွံၢ်ဂၤန့ၣ် ကလဲၤဝဲဒၣ်လၢကီၢ်မိၣ်အပူၤ, ဒီးဖဲဖဲန့ၣ်န့ၣ် တၢ်စံးဝဲဒၣ်လၢ အဝဲဒီကမိၢ်ဖိပၢ်လွံၢ်ဂၤန့ၣ် လဲၤဝဲဒၣ်ဆူကီၢ်မိၣ်အပူၤ, ဒီးဖဲဖဲန့ၣ်န့ၣ် တုၤမ့ၢ်အလဲၤတုၤလၢကီၢ်မိၣ်အပူၤဒီး တယံာ်ဘၣ်န့ၣ် ဒီးအဝဲသ့ၣ်ဒီကမိၢ်ဒီဖိပၢ်လွံၢ်ဂၤန့ၣ်ဒီး ဒ်န့ၣ်အဝဲသ့ၣ်လဲၤတုၤတၢ်လၢ ကီၢ်မိၣ်အပူၤဒီးဖဲန့ၣ် စီၤအလံၤမ့လ့းန့ၣ် အဝဲဒၣ်ဆးထီၣ်ဒီးအဝဲဒၣ်သံဝဲဒၣ်န့ၣ်လီၤ. ဒီးဖဲန့ၣ်အဖိခွါခံဂၤန့ၣ် ထီၣ်ကွၢ်ဝဲဒၣ်ဒီး လၢမ့ၢ်ဝဲဒၣ် နီၢ်ရိၣ်သး လၢထီၣ်ကွၢ်ဝဲဒၣ်န့ၣ်လီၤ. ဖဲန့ၣ်လီၤ လၢခံတယံာ်တမီၢ်ဒီးအဖိခွါခံဂၤန့ၣ် သံဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်ဘျီဒ်န့ၣ် နီၢ်နၤမံန့ၣ် နၢ်ဟူဝဲဒၣ်လၢ နၢ်ဟူဝဲဒၣ်လၢအကနၣ်ဝဲကီၢ်န့ၣ်လီၤ. ဒီးတၢ်အီၣ်တၢ်အီဟဲက့ၤအိၣ်ကဒါက့ၤလံ ဒီးတၢ်ခဲလၢာ်န့ၣ် ဘၣ်မၤဘၣ်စးလံအဃိန့ၣ်မးနီၤ. ဒီးဖဲန့ၣ်ဘျီဒ်န့ၣ် အဝဲပာ်လီၤသးလၢအဝဲကဟဲက့ၤကဒါက့ၤလၢယရူၤၡလ့ၣ်လီၤ. ဒီးဖဲန့ၣ်ဘျီဒ်န့ၣ် အဝဲတဲဘၣ်ဝဲဒၣ်ဒဲမုၣ်ခံဂၤန့ၣ်နီၤ, ခဲခဲန့ၣ်လၢအထံအကီၢ်န့ၣ်နီၤ တၢ်အိၣ်သးဘၣ်လီၢ်ဘၣ်စးလံအဃိန့ၣ်နီၤ အဝဲကက့ၤကဒါက့ၤဝဲဒၣ်န့ၣ်လီၤ. ဒီးဖဲန့ၣ် အဝဲကပာ်လီၤတဲာ်ဝဲဒၣ်ဒဲမုၣ်ခံဂၤန့ၣ်လီၤ. ဒီးဖဲန့ၣ် အဝဲတဲဘၣ်ဝဲဒၣ်ဒဲမုၣ်ခံဂၤလၢအဝဲသ့ၣ်ကက့ၤ အဝဲကက့ၤကဒါလၢအထံအကီၢ်လီၤ. ဒီးဖဲန့ၣ် ဒီးဖဲ နီၢ်နၤမံဒီးဒဲမုၣ်တဂၤန့ၣ် ကက့ၤကဒါက့ၤဝဲန့ၣ် အဝဲ နီၢ်နၤမံန့ၣ် အသ့ၣ်ညါဝဲအဒဲမုၣ်ခံဂၤန့ၣ် ဖိမုၣ်သ့ၣ်ဧၢ အိၣ်ဒီး ဒီးဟံးက့ၤလၢသုမိၢ်အအိၣ်ဒီး န့ၢ်မုၢ်အါန့ၢ်ဝါဒီးထီၣ်ဖိဒိလံက့ၤ. ဘျီန့ၣ် ခဲန့ၣ်တဘျီန့ၣ် အဝဲကညးဝဲအဒဲမုၣ်ခံဂၤန့ၣ်ဒီး တုၤလၢအဝဲက့ၤကဒါက့ၤဝဲ ဒီးက့ၤဝဲလၢကျဲခါန့ၣ်ဒီး တဲဝဲအဒဲမုၣ်န့ၣ်ဒီး ဖိခွါလၢကအိၣ်ဖျဲၣ်ထီၣ်လၢတၢ်ဒီးပတူၢ်လၢၤဘၣ်. ဘျီဒီးအဝဲက့ၤဝဲ ကက့ၤဝဲမၤဖဲဒၣ်ဒဲမုၣ်ခံဂၤန့ၣ်ညါအီၤ, ဒီးတုၤလၢခံကတၢၢ်န့ၣ်နီၤ အဒဲမုၣ်လၢနီၢ်ရိၣ်တဂၤန့ၣ် လၢမိၢ်အမံၤပှၢ်ဒီးက့ၤကဒါက့ၤဝဲသုအမိၢ်အအိၣ်, မ့မ့ၢ်လၢအဒဲမုၣ်လၢ နီၢ်ရိၣ်တဂၤန့ၣ် စဲဘူးဒီးအမံၤပှၢ်, ဒီးအမံၤပှၢ်တဲအီၤ, ဖိမုၣ်ဧၢ က့ၤကစးခီ နထံၣ်န့ၢ်မုၢ်သ့ၣ်လံ. ဘျီဒီးအဝဲတက့ၤဘၣ် တဲဝဲဒၣ် တက့ၤဘၣ် ဖဲန့ၣ်လဲၤယဲဒီးဖဲန့ၣ်တမံၤယဲ, ဒီးဖဲ ခဲအံၤလၢပဝဲဒၣ် OKBC ပှၤမုၣ်ကရၢခၢၣ်စး ပကဟ့ၣ်က့ၤသုလၢတၢ်ယူးယီၣ်န့ၣ်လီၤ. ယခိးဘၣ်နီၢ်အ့စတၢ်လီၤ, ဘၣ်တဲနီၢ်အ့စတၢ်လံ. နီၢ်အ့စတၢ်အဂ့ၢ်န့ၣ် ဖးဝဲဒၣ်ဖဲလၢလံာ်နီၢ်အ့စတၢ်အဆၢဒိၣ် 2 ပူၤန့ၣ်နီၤနီၤ, လၢ နူၢ်စူၤစၢ်အပူၤန့ၣ်မ့ၢ် ပှၤယူဒၤဖိဖိတဂၤ အဝဲဒၣ်အမံၤန့ၣ်မ့ၢ် မ့ၢ်ဝဲဒၣ်စီၤမၤဒကဲလီၤ. အဝဲသ့ၣ်န့ၣ်မ့ၢ်ပှၤယူဒၤဖိ ဟဲလၢဘ့းသရ့ၣ် အဝဲသ့ၣ်ဟဲကဲသိၣ်မ့ၢ်နီၤ, ပှၤဟဲက့ၤဒီးကဲသိၣ်တဘိနီၤ. အဝဲဒၣ်န့ၣ် လုၢ်အီၣ်လုၢ်အီဝဲဒၣ် နီၢ်အ့စတၢ်နီၤ, နီၢ်အ့ မ့ၢ်ဒီးအသံအဖိမုၣ်နီၤ, အသံဒီးအမါန့ၣ်တအိၣ်လၢၤဘၣ်. အဝဲလုၢ်ဒိၣ်ထီၣ်ဝဲဒၣ်ပှၤဒ်အဖိဒၣ်ပှဲၤတီၤနီၤ, ဒီးပိာ်မုၣ်န့ၣ်မ့ၢ် အိၣ်ဒီးအက့ၢ်အဂီၤဃံလၤတလီၤအဲၣ်မးဒဲဒၣ်နီၤ. တဘျီဒီးဖဲနူၢ်စူၤစၢ်အပူၤန့ၣ်နီၤ စီၤပၤ စီၤအၤဃးဝ့းစလိၣ်နီၤ အဝဲဒၣ်ကဃုထီၣ်တၢ်က့ၤ နီၢ်ပၤမုၣ် လၢနီၢ်ပၤမုၣ်ပှၤစံးလီၢ်ခါန့ၣ်မ့ၢ်နီၤ ပှၤခးလီၤကလုၢ်လၢ ပူၤသဝီပူၤဝ့ၢ်ပူၤမ့ၢ်နီၤ မုၣ်ကနီၤသ့ၣ်တဖၣ်အဝဲသ့ၣ်ဟဲဒိးဃုထၢသးလၢစီၤပၤမါအလီၢ်မ့ၢ်နီၤ. ဖဲအကျါန့ၣ် နီၢ်အ့စတၢ်ပၣ်စ့ၢ်ကီးနီၤ, နီၢ်အ့စတၢ်ကဟဲဃုထၢသးန့ၣ်နီၤ အသံမးလီၤမး လီၣ်ဖျါထီၣ်နပှၤကလုာ်တဂ့ၤနီၤ. လီၣ်ဖျါထီၣ်နပှၤကလုာ်တဂ့ၤနီၤ. ဖဲန့ၣ်န့ၣ် အဝဲနီၢ်အ့စတၢ်နီၤ အဝဲ လၢပှၤဃုထၢဝဲဒၣ်ပိာ်မုၣ်အကျါန့ၣ် အဝဲ ပကတဲလၢအဝဲမ့ၢ်ပိာ်မုၣ်လၢ ဘၣ်တၢ်ဃုထၢထီၣ်အီၤနီၤ, လၢပှၤ ဒီးဃုထၢအသးလၢအဝဲလီၤဃုထၢအသး, ဒီးဖဲန့ၣ်အခါန့ၣ် အဝဲ စီၤပၤန့ၣ် ဘၣ်သူၣ်ဘၣ်သးဝဲဒၣ်ပိာ်မုၣ်ခဲလၢာ်အကျါန့ၣ် အဝဲဘၣ်သူၣ်ဘၣ်သးဝဲလၢနီၢ်အ့စတၢ်နီၤ. ဖဲန့ၣ်အဝဲ ဒုးကုာ်ထီၣ်ဝဲဒၣ်လၢခိၣ်သလုး, ဒီးအဝဲပာ်ထီၣ်ဝဲလၢနီၢ်ပၤမုၣ်, ဒီးဖဲန့ၣ်န့ၣ်နီၤ စီၤပၤန့ၣ် အဝဲမၤဝဲဒၣ်တၢ်အီၣ်တၢ်အီဖးဒိၣ်လၢနီၢ်ပၤမုၣ်အ့စတၢ်အဂီၢ်, ဒီးပှၤဟဲအီၣ်တၢ်အီတၢ်ဒီဒူၣ်နီၤ. ဖဲန့ၣ်န့ၣ်နီၤ လၢစီၤပၤ ပှၤအဒိၣ် အဝဲပာ်လီၤဝဲဒၣ် အဝဲအထံပှၤအဒိၣ်ကတၢၢ်အကျါန့ၣ် ဖဲန့ၣ်ပှၤမံၤမ့ၢ်ဝဲဒၣ် စီၤဟၤမၣ်အိၣ်တဂၤ, အဝဲန့ၣ်န့ၣ်နီၤ အဝဲဘၣ်တၢ်ပာ်ဒိၣ်ပာ်ကဲအီၤ, ဒီးစီၤပၤတဲဝဲဒၣ်လၢပှၤတဂၤအံၤန့ၣ်နီၤ ပှၤဘၣ်ယူးယီၣ်ပာ်ကဲအီၤ, ဒီးပှၤဘၣ်တီၢ်လီၤကသွံကျိာ်ဘၣ်မ့ၢ်ထံၣ်အီၤန့ၣ်, ဖဲန့ၣ်န့ၣ် အဝဲမ့မ့ၢ်လၢစီၤမၤတကဲန့ၣ် မ့မ့ၢ်လၢ စီၤမၤတကဲန့ၣ်နီၤ အဝဲတဘါထီၣ်ဝဲဒၣ်စီၤဟၤမၢၣ်ဘၣ်. ဖဲန့ၣ်တဘျီဃီန့ၣ်နီၤ အဝဲတဲဝဲဒၣ်လၢ လၢသကိးအကျါန့ၣ် သံကွၢ်ဝဲဘၣ်မနုၤအဃိ နတဘါလီၤဝဲဒၣ်စီၤဟၤမၢၣ်လဲၣ်နီၤ. ဖဲန့ၣ်န့ၣ် အဝဲတဲဝဲဒၣ်လၢ ယမ့ၢ်ဝဲဒၣ်ပှၤယူဒၤဖိ. ဖဲန့ၣ်တဘျီဃီန့ၣ်နီၤ စီၤဟၤမၢၣ်သ့ၣ်ညါဝဲဒၣ်လၢ အဝဲမ့ၢ်ပှၤယူဒၤဖိအဃိသတးန့ၣ် အဝဲအိၣ်လၢတၢ်ကူၣ်အၢလၢ ပှၤယူဒၤဖိသ့ၣ်တဖၣ်အဂီၢ်လၢကမၤသံကွံာ်ဝဲဒၣ်ပှၤယူဒၤဖိသ့ၣ်တဖၣ်ခဲလၢာ်. တဘျီဃီန့ၣ် အဝဲလဲၤဃ့ဝဲဒၣ်တၢ်ခွဲးတၢ်ယာ်တၢ်ဘျဲလၢစီၤပၤကဆဲးလီၤဝဲဒၣ်ဆူမုၢ်ကျၢၤ. တဘျီဃီန့ၣ် အဝဲခါလီၤကလုၢ်လၢ ကမၤသံကွံာ်ဝဲဒၣ်ပှၤယူဒၤဖိသ့ၣ်တဖၣ်ခဲလၢာ်ခဲဆ့. ဒီးတဘျီဃီန့ၣ် စီၤမၤတကဲန့ၣ် နၢ်ဟူဘၣ်ဝဲသ့ၣ်ညါဘၣ်ဝဲဒၣ်လၢ အပှၤကလုာ်ကဘၣ်တၢ်နးတၢ်ဖှီၣ်လၢန့ၣ် အိၣ်ဒီးတၢ်သူၣ်အုးသးအုး အိၣ်ဒီးတၢ်သူၣ်တမုာ်သးတမုာ်. ဖဲန့ၣ်အဆၢကတီၢ်န့ၣ် ဒီးနီၢ်အ့စတၢ် နီၢ်ပၤမုၣ်နီၢ်အ့စတၢ်စ့ၢ်ကီး နၢ်ဟူဝဲဒၣ်တၢ်ဂ့ၢ်တဖၣ်အံၤ. အဃိသတးန့ၣ် အဝဲခါလီၤကလုၢ်လၢ ပှၤယူဒၤဖိသ့ၣ်တဖၣ် တဲဘၣ်ဝဲဒၣ်အပှၤကလုာ်သ့ၣ်တဖၣ်လၢ ကဒုးတၢ်အီၣ်ဘါထုကဖၣ်, ကဒုးတၢ်အီၣ်ဘါထုကဖၣ်လၢ အဝဲကလဲၤထံၣ်လိာ်သးလၢစီၤပၤ. ဖဲန့ၣ်တဘျီဃီန့ၣ် အဝဲသ့ၣ်အိၣ်ဒီးတၢ်ထုကဖၣ်တၢ်ဒုးတၢ်အီၣ်အဃိသတးန့ၣ် ပသ့ၣ်ညါဘၣ်လၢ အဝဲလဲၤထံၣ်လိာ်သးလၢစီၤပၤဒီးစီၤပၤဘၣ်အသးလၢအဝဲတၢ်ထံၣ်သ့ၣ်တဖၣ် အတၢ်ဘၣ်သးသ့ၣ်တဖၣ်အဃိသတးန့ၣ် ပှၤယူဒၤဖိသ့ၣ်တဖၣ်န့ၣ် ပူၤဖျဲးထီၣ်ဝဲဒၣ်လၢတၢ်သံန့ၣ်လီၤ. တဘျီန့ၣ် လၢ ပဘၣ်တစံးဘၣ်န့ၣ် မ့ၢ်ပှၤလၢအတိၢ်တၢ်ဂ့ၤ, ဒီးမ့ၢ်ပှၤလၢအဃ့အနၢ်, တဘျီန့ၣ် အဝဲအိၣ်ဝဲဒၣ် ဒီးအဝၤ, ဒီးအဝၤန့ၣ် အဝဲထီဘိန့ၣ် လၢအမ့ၢ်ဝဲဒၣ်သုးခိၣ်အဃိ အဝဲဘၣ်လဲၤအိၣ်ဝဲဒၣ်လၢတၢ်တဘျီလီၤ. ဒီးအဝဲဒၣ်အိၣ်ဝဲဒၣ်လၢ အဟံၣ်န့ၣ်အိၣ်ဝဲဒၣ်ဂ့ၤဂ့ၤလီၤ. အတဟးလၢတၢ်ဘျီပူၤစ့ၢ်ကီးဘၣ်. ဒီးတဘျီအဝဲ အဝဲလၢထံ, အဝဲလၢထံဒီး တၢ်လိၣ်သူၣ်လိၣ်သးထီၣ်လၢစီၤပၤဒၤဝံးတဂၤ, အဝဲမံပၢၢ်တၢ်လၢအဟံၣ်, ဘျီဒုးလၢအဒၢး ဂဲၤဆၢထၢၣ်လၢအဒၢးပူၤဘျီဒုး အဝဲလဲၤလၢတၢ်ဘျီပူၤန့ၣ်, လဲၤလၢတၢ်ဘျီ ဟးလၢတၢ်မဲာ်ညါဝဲဒုး အီ ပှၤကၠိကိးဝဲလၢ တၢ်ခီန့ၣ် အထံၣ်ဝဲဒၣ်လၢဒၢးတဖျၢၣ်န့ၣ် ပှၤလၢထံတဂၤန့ၣ် အဒိၣ်တၢ်ဂ့ၤ, ဒိၣ်တၢ်ဂ့ၤဘျီဒုး အဝဲဆိကမိၣ်ထီၣ်ဝဲဒၣ်အ အဝဲနီၢ်ပၤတစံးဘၣ်န့ၣ် အဝဲဒၣ်အဝၤကၠီၤအူရံယၤန့ၣ် အဝဲလဲၤဝဲဒၣ်လၢတၢ်ဒုးကျါ, ဒီးဖဲန့ၣ်ဒီးအဝဲကၠီၤဒၤဝံးန့ၣ် လဲၤမံဃုာ်ဝဲဒၣ်ဒီးအမါနီၢ်ပၤတစံးဘၣ်မ့ၢ်နီၤ. ဒီးဖဲန့ၣ်ဝံၤအလီၢ်ခံန့ၣ် နီၢ်ပၤတစံးဘၣ်န့ၣ် အဝဲဒၣ်န့ၣ် က့ၤက့ၤလၢအဟံၣ်ဒီးအဝဲဒၣ်န့ၣ် ဖဲလၢအဝဲမံဃုာ်အခါန့ၣ် ဘၣ်လၢအဝဲ ပကတဲမၤပိာ်မုၣ်အဟဲသီသီမ့ၢ်နီၤ. ဒီးလၢခံဒီးအဝဲဒၣ်ဒုးထီၣ်ဝဲဒၣ်ဒီးဖဲန့ၣ် အဝဲဆှၢဝဲဒၣ်လၢကၠီၤဒၤဝံးအဂီၢ်န့ၣ် အခီဖျိလၢအဝဲဒုးထီၣ်န့ၣ်မ့ၢ် ဒီးကၠီၤဒၤဝံးအီၤန့ၣ် အဝဲဒၣ် လဲၣ်လီၤလီၤမ့ၢ်ဒ်သိးပယၤတဲန့ၣ် အဝဲဒၣ်မ့ၢ် ဆှၢဃီၤဝဲဒၣ်တၢ်ကစီၣ်လၢကၠီၤယိၤအၤအအိၣ်, ဒီးတဲဘၣ်ဝဲဒၣ်ကၠီၤယိၤအၤန့ၣ် မ့ၢ်ကၠီၤအူရံယၤဟဲက့ၤဆူသးအိၣ်တက့ၢ်မ့ၢ်နီၤ. ဖဲန့ၣ်ကၠီၤအူရံယၤဟီန့ၣ် ဒ်သိး ကၠီၤဒၤဝံးမၤလိအသိးဒီးအဝဲဟဲက့ၤ, တုၤလၢကၠီၤဒၤဝံးဟဲ, ကၠီၤယိၤအၤ, ကၠီၤအူရံယၤဟဲက့ၤတဘျီန့ၣ် အဝဲဒၣ်ကၠီၤဒၤဝံးသံကွၢ်ဝဲဒၣ် ကၠီၤယိၤအၤအဂ့ၢ်အကျိၤ ဒီးတၢ်ဒုးတၢ်ယၤတၢ်အိၣ်သးသ့ၣ်တဖၣ်လီၤမ့ၢ်. ဒီးဖဲန့ၣ်န့ၣ် အဝဲဒၣ်တဲပၠးဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤန့ၣ် အဝဲဒၣ်ကၠီၤဒၤဝံးတဲန့ၣ်ဒီး ကၠီၤအူရံယၤန့ၣ် က့ၤမံဒီးနမါတက့ၢ်မ့ၢ်နီၤ. ဒီးဖဲန့ၣ်ကၠီၤအူရံယၤန့ၣ် တမ့ၢ်ပညီလၢ တဲယဲလဲၣ် တမ့ၢ်လၢထံၣ်ထဲအနီၢ်ကစၢ်သးဘၣ်. ခီဖျိလၢတၢ်ဒုးတၢ်ယၤအကလုၢ်အဃိန့ၣ် အဝဲဒၣ် တံၤသကိးဒီးသုးခိၣ်သုးနၢ်တဖၣ်န့ၣ် အိၣ်ဝဲဒၣ်လၢတၢ်ဒုးပျီ, အဃိန့ၣ် အဝဲတက့ၤမံဒီးအမါဘၣ်, ခီပညီအိၣ်ဒီးတၢ်ဒိသူၣ်ဒိသးလၢတံၤသကိးသရၣ်သမါတဖၣ် ခိၣ်နၢ်သ့ၣ်တဖၣ်လၢ အိၣ်လၢတၢ်ဒုးပျီအဃိဒီး အဝဲန့ၣ် အဝဲတက့ၤမံဒီးအမါဘၣ်. ဒီးဖဲန့ၣ်ကၠီၤဒၤဝံးန့ၣ် ဆှၢကဒါက့ၤဝဲဒၣ်ကၠီၤယိၤအၤ ဆှၢကဒါက့ၤကၠီၤအူရံယၤဆူကၠီၤယိၤအၤအအိၣ်ဒီး မ့ၢ်ဝဲဒၣ်ကၠီၤယိၤအၤ ဘၣ်လီၤဝဲဒၣ်ကၠီၤဒၤဝံး ကၠီၤအူရံယၤန့ၣ် လၢတၢ်ဒုးဆူၣ်အလီၢ်, လၢတၢ်ဒုးဆူၣ်အလီၢ်န့ၣ်ဒီး အဝဲဒၣ် ခီဖျိလၢအဝဲဒၣ် ဘၣ်လီၤလၢတၢ်ဒုးဆူၣ်အလီၢ်လၢခံန့ၣ် ကၠီၤအူ မ့ၢ်နီၤ, ဒီးအဖိအနၢ်ဒီးအသုးမုၢ်သံၣ်ဘိခဲလၢာ်န့ၣ် သံဝဲဒၣ်လၢတၢ်ဒုးဘျီန့ၣ်လီၤ. ဒီးလၢခံန့ၣ် နီၢ်ဘးတစ့ဘၤန့ၣ် အဝဲဒိလၢအဝဲသံလၢအဖိဒီး အခီပညီန့ၣ် ကဲလဲၣ် အဝဲတဲဝဲဒၣ်လၢ အဝဲအသးဘၣ်ဒိဒီး အဝဲတဲလၢအသးနီၢ်ကီၢ်ဒီး အဝဲဒၣ်ဖီၣ်ဝဲဒၣ်န့ၣ်လီၤမ့ၢ်. ဒီးဖဲန့ၣ် စီၤဒၤဝံးဟီန့ၣ် အဝဲဒၣ်မၤလိာ်က့ၤဝဲဒၣ် နီၢ်ဘးတစ့ဘၤလၢဟဲက့ၤကဒါက့ၤ အခီပညီပာ်ကဲက့ၤဝဲဒၣ်လၢအမါန့ၣ်မ့ၢ်နီၤ. လၢစီၤဒၤဝံးလၢစီၤဒၤဝံးအဒိကစၢ်ဒၣ်ဝဲန့ၣ်မ့ၢ် ခီဖျိလၢတၢ်ဂ့ၢ်ဝံၤန့ၣ်အဃိန့ၣ် ဖိသၣ်န့ၣ် အဝဲအိၣ်ဖျဲၣ်ထီၣ်ဝဲ ဒီးဒိးန့ၢ်ဘၣ်ဝဲဒၣ်သးစၢ်န့ၣ်လီၤ. ဒီးဖိသၣ်န့ၣ်အိၣ်ဖျဲၣ်ထီၣ်ဝဲဒိးန့ၢ်ဘၣ်သးစၢ် ဒီးဖိသၣ်အံၤန့ၣ် လၢမ့ၢ်လၢအပၢ်အဒိကစၢ်ဒၣ်ဝဲမၤတၢ်တဂ့ၤဘၣ်အဃိသတးဒီး စီၤဒၤဝံးအဒိကစၢ်ဒၣ်ဝဲန့ၣ် အဝဲဒၣ်တီၤလီၤဝဲဒၣ်လၢကစၢ်ယွၤခီၣ်ထံးမဲာ်ညါ ဒီးဃ့ဝဲဒၣ်လၢ မ့ၢ်တဲသးန့ၣ် လၢတၢ်ဆီၣ်လီၤသးအပူၤန့ၣ် အဝဲဒၣ်ဃ့ဝဲဒ်သိးဒီးအဖိအံၤကမူန့ၣ်လီၤ. ဘၣ်ဆၣ်သနာ်က့ဒီးဖိအံၤန့ၣ် အသံဝဲဒၣ်န့ၣ်လီၤ. ပမ့ၢ်ကွၢ် ပမ့ၢ်အိၣ်လၢနီၢ်ဘးတစ့ဘၤအလီၢ်န့ၣ်မ့ၢ် ဆၢကတီၢ်န့ၣ် အဝၤဒီးသံ ဒီးအဖိဒီးသံန့ၣ် အဝဲဒၣ်ကတူၢ်ဘၣ်တၢ်ထဲလဲၣ်. ဘၣ်ဆၣ်သနာ်က့ဒီးမ့ၢ် မ့ၢ်လၢ အဝဲဒၣ်အိၣ်ဒီးတၢ်ဆီၣ်လီၤသး ဒီးအဝဲဒၣ်ဒိကစၢ်ဒၣ်ဝဲန့ၣ် ဝံတဂၤန့ၣ်မ့ၢ် ယသးပ့ၤနီၣ်က့ၤအမံၤန့ၣ် အဝဲဒၣ်ဒိကစၢ်ဒၣ်ဝဲန့ၣ်မ့ၢ် ဟ့ၣ်က့ၤဝဲဒၣ်လၢ ကစၢ်ယွၤန့ၣ်ဆိၣ်ဂ့ၤက့ၤအီၤဒံးမ့ၢ် ဒီးဟ့ၣ်က့ၤဝဲဒၣ်လၢဖိခွါတဂၤလၢအမံၤဝဲဒၣ်စီၤၡလိၤမိၤန့ၣ်လီၤမ့ၢ်. ဒီးစီၤၡလိၤမိၤအံၤန့ၣ် စီၤဒၤဝံးန့ၣ် အဝဲဒၣ်မ့ၢ်လၢအမါအါ အမါအါဒီးအဖိဒီးအိၣ်အဂၤအါ အဖိခွါသ့ၣ်တဖၣ်န့ၣ် အိၣ်အဂၤအါအဃိသတးဒီး အဝဲဒၣ်အဲၣ်ဒိးထီၣ်ဘၣ်ဝဲဒၣ်လၢ အဲၣ်ဒိးထီၣ်လၢစီၤပၤလီၤကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်မ့ၢ် ဝံနၤသၣ်ဒိကစၢ်ဒၣ်ဝဲ လဲၤဝဲဒၣ်လၢ နီၢ်ဘးတစ့ဘၤအအိၣ်ဒီး တဲနီၣ်ထီၣ်က့ၤဝဲဒီးနီၢ်ဘးတစ့ဘၤန့ၣ် အဝဲဒၣ်လဲၤဝဲဒၣ်လၢအဝၤစီၤဒၤဝံးအမဲာ်ညါဒီးတဲဝဲဒၣ်လၢ မ့ၢ်တဲသးန့ၣ် နအၢၣ်လီၤသးလၢနကဒုးကဲထီၣ်ယဖိခွါလၢစီၤပၤတမံၤဘၣ်. တဘျီဃီန့ၣ်မ့ၢ် စီၤပၤဒိကစၢ်ဒၣ်ဝဲန့ၣ် ခးလီၤက့ၤဒီးတဲဘၣ်ပျဲၢ်ဘီၣ်သ့ၣ်တဖၣ်န့ၣ် လဲၤဒီးတဲဝဲဒၣ်ဒုးကဲထီၣ်ဘၣ်န့ၣ် စီၤၡလိၤမိၤလၢစီၤပၤန့ၣ်တက့ၢ်. ပမ့ၢ်ကွၢ်လၢခံခါဆၢကတီၢ်န့ၣ် ခီဖျိလၢစီၤဒၤဝံးအတၢ်သးပှၢ်အဃိ ဒီးကစၢ်ယွၤတၢ်ဆိၣ်ဂ့ၤအဃိသတးဒီး စီၤၡလိၤမိၤန့ၣ် လၢခံခါန့ၣ်န့ၣ် ပှၤကူၣ်ဘၣ်ကူၣ်သ့ဒံးစီၤၡလိၤမိၤ ဒီးပှၤဒိးတၢ်ဂ့ၤဒံးစီၤၡလိၤမိၤ ဒီးပှၤကဲထီၣ်ဒံးစီၤၡလိၤမိၤန့ၣ် တအိၣ်နီတဂၤဘၣ်မ့ၢ်. အဃိသတးဒီးမ့ၢ်လၢမိၢ်